ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်တထီဘၣ်တခါလၢ Bright TV အတၢ်ကစီၣ်, တၢ်ကစီၣ်တခါအံၤ Bright TV ကွဲးလီၤဝဲဒၣ်အခိၣ်တီတဲဝဲဒၣ် หนุ่มป่วยจิตเวชคลั่งทำร้ายแม่กลางลานวัด หลังมาขอบวชแต่พระไม่ให้บวช အဝဲန့ၣ်မ့ၢ်တၢ်ကစီၣ်အခိၣ်တီ, မ့မ့ၢ်လၢပှၤကညီကျိာ်ဒီး ပကတဲတ့ၢ်မးလၢပှၤပျုၢ်တဂၤ မၤဒၢၣ်အမိၢ်လၢဖၠါကရၢပူၤ, မၤဒၢၣ်အမိၢ်တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢမၢအမိၢ် ဟဲဆှၢအီၤ ဒ်သိးဒီးအဝဲကဟဲထီၣ်နဲၣ်တဲဝဲဒၣ်, ဒီးသီခါကွၢ်ဝဲဒၣ်ဘျီတၢ် တပံၤနတကၠီၣ်န့ၣ် ပျုၢ်ဒီးပှၤတဒုးထီၣ်နဲၣ်ဘၣ်, အဝဲသးပှံၢ်ထီၣ်တၢ်မၤဒၢၣ်အမိၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 21/5/2026, တၢ်တခါတၢ်ကွၢ်ကၢ်ယံၤနၤ, တၢ်ပှၤပျုၢ်တသ့ၣ်ညါလိာ်သးလၢပျုၢ်လဲၤဃ့ကဲ, လဲၤဃ့ထီၣ်နဲၣ်လဲၤဃ့ကဲတပှဲၤဒီး, သီခါကွၢ်ဝဲဒၣ်, အတၢ်ခါလၢမိၢ်လိၤဝဲလဲၣ်, မၢပှၤတပံၤပှၤတကၠီၣ်လဲၤကဲသီခါ ကိးနံၤန့ၢ်ဝဲလဲၣ်, ဒီးတခါလီၤက့ၤပှၤဝဲဒီးအသးတအဲၣ်ဂ့ၤဒီးဘၣ်, အဃိန့ၣ် သီခါတမၤဘၣ်ဘၣ်, အဝဲပှံၢ်ထီၣ်တၢ်လဲၤမၤဒၢၣ်လၢအမိၢ်ဃီ, တၢ်ကစီၣ်န့ၣ်ကွဲးဝဲဆူမဲာ်ညါ တဲဝဲဒၣ် တၢ်ဂ့ၢ်တၢ်ကျိၤကဲထီၣ်အသး လီၤသူၣ်အုးလီၤသးအုးတခါ, လၢ ဖၠါကိးဝဲဒၣ်မံၤလၢ ဝၣ်စးနုာ်, အိၣ်ဝဲဒၣ်လၢ နီၣ်ဂံၢ် 3 หมู่ที่ 3 ตำบลสระ อำเภอเชียงม่วน จังหวัดพะเยา လၢအဝဲ ဘူးလိာ်သးလၢဖယီၤလၢကံၢ်မဲၣ်လၢ เชียงราย လၢန့ၣ်ပၤန့ၣ်, တဲဝဲဒၣ်တၢ်ဂ့ၢ်ကဲထီၣ်အသးလၢပှၤပိာ်ခွါတဂၤ အတလၢတပှဲၤဘၣ်, ပတဲလၢအပျုၢ်ဒီးတကမၣ်ကီဘၣ်, ပှၤတအဲၣ်စၢၤဘၣ်ကကန့ၣ်န့ၣ်, ဝံၤဘျီန့ၣ်ဒီး တဲဝဲဒၣ်ပှၤတဂၤအံၤခီန့ၣ် အအိၣ်ဒီး အအိၣ်အိၣ်ဒၣ်ဝဲဒၣ်သူဂဲၤဖးခူထီၣ် တဘျီတဘျီကကန့ၣ်န့ၣ် မၢန့ၢ်ဆူၣ်ဝဲဒၣ်အမိၢ်န့ၣ် ဟဲလၢသီခါဖၠါ, တဲဝဲဒၣ်လၢ သးကဟဲထီၣ်န့ၢ် ဖဲမဟါတနံၤ ဖဲလါထီၣ်အသီ 20 န့ၣ်, ဝံၤဘျီန့ၣ်ဒီး အမိၢ်န့ၣ် ပာ်ဖျါထီၣ်ဝဲဒၣ်ဒီးဖၠါ တဲဝဲဒၣ်လၢ သးမ့ၢ်တဟဲဂုာ်အီၤဘၣ်ဒီး အတၢ်ကမၤဒၢၣ်သး, အဃိန့ၣ်ဒီးသးမၤတဘၣ်က့ၤဘၣ် သးသ့ၣ်ညါလၢ တကြၢးဘၣ်ကကန့ၣ်မး, အဝဲတဲပျးဝဲဒၣ်ဒီး ပှၤမၤတၢ်ကစီၣ်န့ၣ်, ဝံၤဘျီန့ၣ်ဒီး လဲၤတုၤလၢဖၠါန့ၣ်ဒီး တဲဝဲဒၣ်သီခါ, ဝံၤဘျီန့ၣ်ဒီး ဒီးပှၤဘၣ်မူဘၣ်ဒါလၢဖၠါသ့ၣ်တဖၣ်န့ၣ်ဒီး ကွၢ်ကွၢ်ကွၢ်ဝဲဒၣ် ပှၤတစၢၤဘၣ်တဂၤန့ၣ် ဝံၤဘျီန့ၣ်ဒီး တဲမုာ်က့ၤဝဲဒၣ်အသးတဲဝဲ, တဲဝဲဒၣ်ဖးယံၤဖးထီညါ, တဲပျးဝဲဒၣ်လၢ တဲဝဲဒၣ်လၢပတူၢ်လိာ်နၤ လၢနကဟဲထီၣ်နဲၣ်ဟဲထီၣ်အဝဲတပှဲၤတသ့ဘၣ်, ဘၣ်မနုၤအဃိသတးလဲၣ်န့ၣ်ဒီး တဲညီလိၤလိၤ တဲဝဲဒၣ်လၢ တၢ်အိၣ်ဆူၣ်အိၣ်ချ့တဘၣ်ဂီၢ်ဘၣ်, ကတဲလၢတပံၤတကၠီၣ်ဘၣ်ဒီး သးအုးကနၣ်ဝဲဒၣ်တမုာ်, ဝံၤဘျီန့ၣ်ဒီး တခါလီၤက့ၤ တဲဝဲဒၣ် control လီၤ အနီၢ်ကစၢ်သးတန့ၢ်ဘၣ်, အဃိန့ၣ်ဒီး ဘၣ်ယိၣ်လၢကကဲထီၣ်တၢ်ကီတၢ်ခဲ လၢပှၤလၢဟဲမၤဘူၣ်ဟဲမၤဘါ တၢ်လၢသီခါဖၠါပူၤ, ဝံၤဘျီန့ၣ်ဒီး ဘၣ်ယိၣ်စ့ၢ်ကီးလၢကကဲထီၣ်တၢ်ကီတၢ်ခဲလၢ တပှဲၤဖိလၢသီခါသးပှၢ်သ့ၣ်တဖၣ်အဂီၢ်က့ၤ, ဘၣ်ဆၣ်နာ်က့ၤဒီး ပှၤဝဲကနၣ်ဝဲတၢ်တလိၤဘၣ်နၢ်ဘၣ်နၤ ပှၤဒူဆၢသီခါအံၤန့ၣ်ဃုကျါဒီး တဲဝဲ, အဃိသတးဒီးန့ၣ် ပှၤသီခါ ဘၣ်မၤဘၣ်ကလဲၣ် တယာ်က့ၤတဘၣ်လၢၤဘၣ် တဲတၢ်ဘၣ်မးန့ၣ် တဲဝဲဒၣ်စံယိဘၣ်မး ကညးတၢ်ဘၣ်မးန့ၣ် အမျိုးလၢက့ၤလီၤ တဲဝဲဒၣ်, ဝံၤဘျီန့ၣ်ဒီး တဲတၢ်ဝံၤဘျီန့ၣ် မ့ၢ်အသးဒိၣ်ထီၣ်တၢ်ခွါ မ့ၢ်ကလဲၣ်သ့ၣ်ညါဘၣ် ဟူးထီၣ်က့ၤကလး, က့ၤဝံၤဘျီန့ၣ်ဒီး ဒီးပှၤ မ့ၢ်သီဘူၣ် မ့ၢ်သီခါ မ့ၢ်သီခါကမံးတံာ်သ့ၣ်တဖၣ်ဒီး ပှၤသးလဲၤမၤဟိကလးသုဘၣ်, လၢက့ၤကွံာ်ဒၣ်ဝဲဒီး လီၤခုၣ်က့ၤဝဲ လီၤကဘၣ်က့ၤဝဲ, ဝံၤဘျီန့ၣ်ဒီး အမိၢ်န့ၣ်ဒီး အဝဲအဖိက့ၤ ဟးထီၣ်တကၠိဖိဝံၤဘျီန့ၣ်ဒီး အမိၢ်က့ၤပိာ်အခံ, အပှၢ်ဘၣ်ဆၣ်နာ်က့ၤဒီး တဲဝဲဒၣ်လၢတၢ်တပာ်သူၣ်ပာ်သးဘၣ်အပူၤ, နပှၤတပံၤဘၣ်တဂၤ ဟဲက့ၤဝဲနုာ်ကဒါက့ၤ ပထူတံၢ်ဝဲဒၣ်အမိၢ်, တဒိတတီဝဲဒၣ်အမိၢ်လၢဖၠါကရၢပူၤန့ၣ်, မ့ၢ်တၢ်ဂ့ၤဝဲသ့ဧါ, ပှၤထံၣ်က့ၤဝဲဒၣ်လၢ camera ပူၤန့ၣ်ဒီး ဒီးသးကညီၤဘၣ်က့ၤအမိၢ်တဂၤဒီး မၤက့ၤတဘၣ်လၢၤဘၣ်, အဃိသတးဒီးန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ် တဲဝဲဒၣ် တၢ်ဂ့ၢ်တၢ်ကျိၤကဲထီၣ်သးဝံၤဘျီန့ၣ်ဒီး ပှၤသဝီဖိသ့ၣ်တဖၣ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတက့ၢ်, ပှၤသဝီဖိသ့ၣ်တဖၣ်န့ၣ်ဒီး ဃ့ထီၣ်ဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ် မၢကနုာ်လီၤကွၢ်ထွဲ ပှၤတပံၤဘၣ်တဂၤအံၤ မ့ၢ်မိၢ်မ့ၢ်နီၢ်တစဲးဖိ, ဘၣ်မနုၤအဃိသတးလဲၣ် အတပံၤဘၣ်န့ၣ် ဘၣ်တၢ်လီၤ တဲဝဲဒၣ်အအ့န့အဒူအမၤဒၢၣ်ပၠးတၢ်ဒီး ဒ်သိးဒီးအသုတ မၤဒၢၣ်ပှၤဂုၤပှၤဂၤတဂ့ၤ လၢတမ့ၢ်ဘူးတမ့ၢ်တံၢ်ဘၣ် အအံၤန့ၣ် အမိၢ်မးန့ၣ် မၤဒၢၣ်ဝဲဒၣ် တကၢၢ်ဘၣ်. အဃိသတးဒီးန့ၣ် မ့ၢ်လၢပှၤဂၤန့ၣ်ဒုး ပှၤဘၣ်ယိၣ်မး လၢကကဲထီၣ်တၢ်လီၤပျံၤလီၤဖုးလၢပှၤဖိဒံဖိသၣ် ပိာ်မုၣ်ပိာ်မၢၤ ပှၤသးပှၢ်သ့ၣ်တဖၣ်အဂီၢ်, အဃိန့ၣ် ဃ့ထီၣ်ဝဲဒၣ်လၢပှၤဘၣ်မူဘၣ်ဒါန့ၣ်ဒီး က့ၤကွဲကွံာ်ပှၤတဂၤအံၤ မ့တမ့ၢ်ဘၣ်ခီန့ၣ်ဒီး က့ၤကူစါယါဘျါ က့ၤဆဲးနဲၣ်ကွံာ်အီၤကသံၣ် နီၢ်အိၣ်ဒၣ်ဝဲလၢအလီၢ်ဘၣ်လၢအကျဲဘၣ်န့ၣ် ပျဲထူၣ်ဖျဲးအီၤတဂ့ၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဲၣ်ဒိးစံးဝဲဒၣ်တၢ်န့ၣ်ဒၣ်တလီၤဆီဒီး အဝဲဒၣ်ထွံၣ်လၢအဒူဘၣ် နပျဲထူၣ်ဖျဲးအီၤန့ၣ် အ့ၣ်တၢ်လီၤ. အဃိန့ၣ် ပှၤတဂၤအံၤသနာ်က့န့ၣ် ကကန့ၣ်က့ၤ ဒီးတၢ်တခါအံၤန့ၣ်ဒုးမ့ၢ်လီၤ. ယကနၣ်ဃီၤအဝဲ ဖုသီခါဒီးကမံးတံာ်သ့ၣ်တဖၣ်အတၢ်ဆၢတဲာ်န့ၣ် ယကနၣ်ဘၣ် တၢ်တပံတၢ်တကၠီၣ်ဘၣ် ယဟဲဃ့ကဲသီခါဘျီ ကဲထီၣ်ဝဲလဲၣ်ပှၤတဂၤ နတၢ်ထုကဖၣ်သးကမီၤ တၢ်ဂဲၤတၢ်ကိးဖးဖဲလၢကပၤဒ် ကဲထီၣ်ဘၣ် လီၤပျံၤလီၤဖုးဒိၣ်မးတၢ်တခါအံၤ ဂဲၤဂဲၤမၤဒၢၣ်ဖုပှၤ လၢအဟဲမၤဘူၣ်မၤဘါတၢ်တကဲထီၣ်ဘၣ်. အဃိန့ၣ်ဒီး လၢခံဘျီန့ၣ်ဒီး အဝဲကိးညါ လၢတမၤတံာ်တာ်သီဘူၣ်သီခါက့ဘၣ် ယသးအုး လဲၤဃ့ကဲဝဲတန့ၢ်ဘၣ်အီၤ ထုးထီၣ်ဃဲၤလူၤကျီဘျ့ဘျံးတၢ်ဖဲဖၠါပူၤခါဒုး တပ့ၢ်ဘၣ်အဝဲန့ၣ်. အဝဲန့ၣ်ဒီး မ့ၢ်ဝဲဒၣ် ပှၤတပံဘၣ်တဂၤလဲၤဃ့ကဲသီခါ, မ့တမ့ၢ်ဘၣ်ဃီပှၤပျုၢ်တဂၤလဲၤဃ့ကဲသီခါ, သီခါတတူၢ်လိာ်အီၤဘၣ်, ဝံၤဘျီန့ၣ်ဒီး မၤဒၢၣ်အမိၢ်အကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.